ကဲ, ဂီၤန့ၣ်ဟါနၤလၢအဂ့ၤ သမူသကိး ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ကိးနီၢ်ဂၤဒဲးတက့ၢ်န့ၣ် မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ တဟါညါအံၤ တဂီၤညါအံၤ အဲၣ်ဒိးတဲဝဲဒၣ်တၢ်ကစီၣ်ဖိဒု ကအိၣ်ဝဲဒၣ်တခါခံခါသၢခါန့ၣ်လီၤ. တၢ်ကစီၣ်တၢတၢတခါန့ၣ် အဝဲ BGF တၢ်ခး ပျိာ်သးကဲထီၣ် ဒီး BGF ပှၤဘၣ်ဒိတဂၤ ဒီးမၤသံဝဲဒၣ်တရူးတဂၤတၢ်ဂ့ၢ်တၢ်ကျိၤ တခါ, ဒီးဆူမဲာ်ညါတခီန့ၣ် အဝဲ ဘၣ်ထွဲဘၣ်ဃးလၢ ပကတဲဒ်လဲၣ်, သုးက့ခံတၢ်ဒုးအတၢ်ကစီၣ် လၢအဝဲဖီၣ်န့ၢ်ဝဲဒၣ်ပယီၤ အဝဲန့ၣ် ဖၠူၣ်စီထံလၢအထုးတၢ်ခိတၢ်သွဲတဂၤ, ဒီးဆူညါတခါန့ၣ် အဝဲ KIA KIO သ့ၣ်တဖၣ် လိၣ်ဘၣ်ဝဲဒၣ်ပ့ၣ်လဲၣ်ထွဲပီး ဒိၣ်ဒိၣ်မုၢ်မုၢ်န့ၣ်လီၤ. အဝဲန့ၣ်တခါ, ဒီးဆူညါတခါန့ၣ် အမဲရကၤ ပကတဲလၢအအီလိဒီး ခီပညီန့ၣ် အဝဲသ့မးပံဝဲဒၣ်လၢကစိာ်စွဲဃုာ်ဝဲဒၣ် ဒီး ဒ်သိးပကတဲလၢ တၢ်လီတၢ်တာ် ပကတဲလၢ gambling casino သ့ၣ်တဖၣ်န့ၣ် ပယီၤအသုးန့ၣ်ပာ်ဝဲဒၣ်လီၤတံၢ်လီၤန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ် ဒီးအဝဲသ့ၣ်တဖၣ် ကဖီၣ်ထိးကပာ်ဖျါထီၣ်ဝဲဒၣ်န့ၣ်လီၤ. ကဃုသ့ၣ်ညါဒၣ်န့ၣ်လီၤ. ဒီးတၢ်ကစီၣ်အဂုၤအဂၤသ့ၣ်တဖၣ်စ့ၢ်ကီးန့ၣ် ကပာ်ဒၣ်န့ၣ်လီၤ. တၢ်ကစီၣ်တၢတၢတခါန့ၣ် အဝဲယဟံးန့ၢ်လၢ ခေတ်သစ် Media ပူၤလီၤ. အဝဲကွဲးလီၤဝဲဒၣ်ဒ်လဲၣ်န့ၣ် ဖဲမဟါတနံၤန့ၣ် ပယီၤအသုးလက်အောက်ခံလၢအမ့ၢ်ဝဲဒၣ် DKBA BGF တၢ်လီၢ် တၢ်ကျဲသ့ၣ်တဖၣ်န့ၣ် အဝဲပကတဲ ခီပညီ BGF တၢ်လီၢ်တၢ်ကျဲသ့ၣ်တဖၣ်န့ၣ် ဖဲလီၤဆီဒၣ်လၢကိကိၢ်သၢ, ကိကိၢ်န့ၣ် ခဲန့ၣ်တရူးအိၣ်ဒံးတနီၤ ဒီးတၢ်ခးလိာ်အသးန့ၣ် ကဲထီၣ်အသးဒ်လဲၣ်န့ၣ် ပှၤတသ့ၣ်ညါတၢ်ဂ့ၢ်တၢ်ကျိၤလီၤတံၢ်လီၤဆဲးဘၣ်. နကွဲးဖျါအီၤန့ၣ် တဲဒၣ်လၢ ပယီၤအဝဲ BGF ဟီန့ၣ် အဝဲလဲၤဖဲလၢအဝဲကလဲၤဃ့က့ၤဝဲဒၣ် ကျိၣ်စ့သ့ၣ်တဖၣ်အဆၢကတီၢ်န့ၣ် အဝဲလၢ ပကတဲပှၤဟဲအိၣ် ဒ်သိးဟံၣ်ငါကန့ၣ်မ့ၢ်နီၤ, တဖျၢၣ်အဆၢကတီၢ်န့ၣ် အဝဲ ပယီၤအသုး အဟဲအဝဲန့ၣ်န့ၣ် တရူးအပှၤန့ၣ်ခံဂၤ, ဒီးပကတဲလၢအတၢ်လိအကျိၤဒီး အဝဲန့ၣ်န့ၣ် ပကတဲလၢခးလိာ်အသး ဒီးတၢ်ဂ့ၢ်ကဲထီၣ်ဝဲဒၣ် ဒီး BGF ပှၤဟီန့ၣ် တဲဒၣ်လၢဘၣ်ဒိဝဲဒၣ်တဂၤန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါဒၣ်ဒ်န့ၣ် ပာ်ဖျါဝဲဒၣ်ဒ်န့ၣ်အဖီခိၣ်အဃိသတးန့ၣ်န့ၣ် အဝဲ ဒီးတၢ်ကဲထီၣ်အသးဝံၤဒီး BGF ပှၤဟီန့ၣ် တဲဒၣ်လၢသံဘၣ်ဒိဝဲဒၣ်န့ၣ် အိၣ်စ့ၢ်ကီးဝဲဒၣ် တဂၤန့ၣ်လီၤ. ဒီးအဝဲန့ၣ်န့ၣ် ဖဲန့ၣ်အဝံၤအလီၢ်ခံန့ၣ် ပတဲလၢအဝဲန့ၣ်န့ၣ် တရူးလၢအအဲၣ်ဒိးစံၣ်ဖျိးခံဂၤန့ၣ် အဝဲ BGF ဖီၣ်ဃာ်အီၤ ဒီးပှၤညံစဲအီၤ ခီပညီန့ၣ် အတၢ်သမံသမိးအီၤ ဘၣ်မနုၤဃိလၢနဘၣ်မၤသးကါကါဘၣ်လဲၣ်န့ၣ် ဒီးအဝဲန့ၣ်အတၢ်ထူအီၤတီၢ်အီၤယီၤ ဒီးအဝဲန့ၣ်န့ၣ် ပကတဲလၢ ထူအီၤတီၢ်အီၤယီၤဒီး အဝဲတဲဒၣ်သံဝဲဒၣ်တဂၤန့ၣ်လီၤ. ဒီးအဝဲန့ၣ်န့ၣ် ပကတဲလၢ ပှၤလၢပှၤဖီၣ်န့ၢ်အီၤသ့ၣ်တဖၣ် ပှၤညံစဲအီၤလၢတသံတဂၤန့ၣ် တၢ်က့ၤပာ်ဖဲ BGF ထိန်းသိမ်းရေး ခီပညီ BGF ဘၣ်ဃးလၢ အုပ်ချုပ်ရေးပိုင်း ဘၣ်န့ၣ် အဝဲက့ၤပာ်ဝဲဒၣ်အီၤဖဲအရူဖဲန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဒၣ်န့ၣ်လီၤ. တခါ ဒီးအမဲရကၤအခီန့ၣ် ခဲအံၤန့ၣ် အဝဲ လၢ dollar လၢတနံၤတနံၤဘၣ် ဆုံးရှုံးကွံာ်ဝဲဒၣ် အကလုာ်ကလုာ်န့ၣ် အဃိသတးဒီး ပတဲလၢယံာ်ဒီးယံာ်ထီၣ်ဘျီဒီး အသးတဂ့ၤလၢၤက့ၤဘၣ်ယဲ အမ့ၢ်ရှုံးနီၢ်ကီၢ်ကမ့ၢ် အမၤအတဲနံၤတၢ်လီၤ အတဲနီၢ်ကီၢ်တၢ်ဒုးသ့ၣ်ညါဘၣ်. အဝဲန့ၣ်န့ၣ် အပှၤလၢရှုံးဝဲဒၣ်သ့ၣ်တဖၣ်န့ၣ် အဝဲခဲအံၤန့ၣ် အဲၣ်ဒိးတဲဝဲဒၣ်လၢ အဝဲအီလိာ်ဒီးမ့ၢ်နီၤ အီလိာ်ဒီးန့ၣ် အဝဲခဲအံၤန့ၣ် တံၢ်ပျိဝဲလံ ကးကွဲးမဲတအိၣ်ဘၣ်. အဃိသတးဒီးအဝဲ မၤဆူၣ်ထီၣ်ဝဲဒၣ်လၢ ခီပညီကဃုသ့ၣ်ညါဝဲဒၣ် ဘၣ်ထွဲဘၣ်ဃးလၢတၢ်လံၣ်တၢ်လီဝဲန့ၣ် တမ့ၢ်ထဲလၢ BGF ဘၣ်, တမ့ၢ်ထဲလၢ DKBA ဘၣ်, ဒီးတမ့ၢ်ထဲလၢ PC ဘၣ်, တမ့ၢ်ထဲလၢ ခါခီနံၤဘၣ်အဃိသတးဒီးအဝဲန့ၣ်န့ၣ် ကပာ်ဃုာ်ဒၣ်ဒီးသုးမီၤစိရိၤလီၤတံၢ်လီၤ. ကပာ်ဃုာ်ဒီးသုးမီၤစိရိၤလီၤတံၢ်လီၤဆဲးလီၤအဃိသတးဒီး အဝဲန့ၣ်န့ၣ် ပှၤကဃုသ့ၣ်ညါ ဒီးပှၤကဖီၣ်ထိထီၣ်ဝဲအဂ့ၢ်လီၤန့ၣ် အဝဲတၢ်ကစီၣ်န့ၣ် ပာ်ဖျါဝဲဒၣ်ဒ်န့ၣ်. နကီဒီးမ့ၢ်ဖီၣ်ထိဝဲဒုးဂ့ၤလီၤ. ဘၣ်မနုၤလဲၣ်န့ၣ် တၢ်လၢပတဲဝဲ ပတဲဒ်ပတဲဖးယံာ်လံမး ပှၤမၤတၢ်ခီဒီး အဝဲပကတဲလၢပှၤ ဖီၣ်ဃာ်ဝဲဒၣ်ပျံၤနီၣ်ဝံာ်ခံ ခီန့ၣ်မ့ၢ်ဒၣ်ပယီၤသုးမီၤစိရိၤလီၤန့ၣ် နဒဲဟီၣ်ခိၣ်မ့ၢ်လွဲနၤအံၤန့ၣ် တၢ်တခါန့ၣ် နဒဲအီၤတလွဲအီၤမးနီၤ. အဝဲန့ၣ်မ့ၢ်တၢ်တခါလၢ ပကဘၣ်ပာ်သူၣ်ပာ်သး ပကဘၣ် ထၢနုာ်သကိးလၢပခိၣ်နူာ်ပူၤမးနီၤ. ဘၣ်မနုၤလဲၣ်န့ၣ် ပှၤတဲလၢ BGF မၤဝဲလီၤ ဘၣ်ဆၣ်သနာ်က့န့ၣ် ဒ်သိးတၢ်ကစီၣ်ပာ်ဖျါ အ့ရၣ်ဝံၤဒံးတၢ်ကစီၣ်ပာ်ဖျါန့ၣ် 150 န့ၣ် သုးမီၤစိရိၤအီၣ်ဘၣ် 150 အီၤန့ၣ် အိၣ်ဒၣ်လၢ BGF တၢ်ခိတၢ်သွဲ ဒိၣ်ဆံးဒီးကဘၣ်ဟ့ၣ်လီၤက့ၤလၢသုးရ့ၣ်သုးက့သုးဒ့ယါန့ၣ် ဒီးအဝဲန့ၣ်အတၢ်လၢာ်လီၤ. အဝဲန့ၣ်တခါ အဃိသတးဒ်အမဲရကၤမ့ၢ်မၤလီၤတံၢ် မ့ၢ်မၤမူနီၢ် မ့ၢ်မၤဖျါထီၣ်ဝဲဒၣ်ဒီး အဝဲကကဲထီၣ်ဝဲဒၣ်တၢ်တခါလၢ အဂ့ၤဒိၣ်ထီၣ်တကဲးမ့ၢ်နီၤ တခါ ဒီးဆူညါတခါန့ၣ် ယအဲၣ်ဒိးတဲဝဲဒၣ်လၢ အဝဲ ပကတဲလဲၣ် တၢ်ကစီၣ်တခါန့ၣ် ယဟံးန့ၢ်လၢ CNR တၢ်ကစီၣ်ပူၤမ့ၢ်နီၤ, အဝဲခဲအံၤန့ၣ် ဆ့ၣ်မူဝဲဒၣ် ပကတဲလၢ KIA KIO န့ၣ် ဖးဒိၣ်ညါ, ဘၣ်မနုၤအဃိဘၣ်ဆ့ၣ်မူဝဲလဲၣ် တၢ်ကစီၣ်န့ၣ် ကွဲးဖးထီယံၤ, အဝဲန့ၣ်န့ၣ် ပှၤသူသးဝဲဒၣ်တၢ်တဂၤန့ၣ် စံးဝဲဒၣ်လၢ ဘၣ်ထွဲဘၣ်ဃးလၢ ကချ့ၣ်န့ၣ် ဘၣ်မနုၤအဃိလၢအဝဲန့ၣ် ရၤလီၤဝဲဒၣ် အပှၤသ့ၣ်တဖၣ် တုၤဝဲဒၣ်ဆူ အဝဲန့ၣ်န့ၣ် ပကတဲလၢစကဲ ဒီးအဝဲန့ၣ်န့ၣ် ဆ့ပံၣ်နဲၣ်လဲၣ်န့ၣ် တၢ်ဂ့ၢ်တၢ်ကျိၤတုၤလၢရၢၢ်ခၢၣ်လဲၣ်န့ၣ် အဝဲန့ၣ်န့ၣ် တၢ်ဂ့ၢ်တၢ်ကျိၤန့ၣ်အိၣ်, အဝဲပှၤသူသးတဂၤန့ၣ် အဒိန့ၣ်န့ၣ် ခဲအံၤန့ၣ် ခီဖျိလၢထံကီၢ်တဘ့ၣ်လၢနကသူၣ်ထီၣ်မုၢ်ဂ့ၤ ပှၤတဖုလၢနကသူၣ်ထီၣ်မုၢ်ဂ့ၤ ဒီးနသးက့တမၤက့ ပကတဲလၢနကသူၣ်ထီၣ် နမီၢ်သီမီၢ်လါဒီးထံဂုၤကီၢ်ဂၤန့ၣ် တၢ်လၢအရ့ဒိၣ်ကတၢၢ်န့ၣ် ကမ့ၢ်ဒၣ် ပီၣ်လဲၣ်မ့ၢ်နီၤ, ကမ့ၢ်ဒၣ်ပီၣ်လဲၣ်လီၤန့ၣ် အဝဲ အပာ်ဖျါဒၣ်ဒ်န့ၣ် အဃိသတးန့ၣ်ဒီး လၢပာ်ဖျါန့ၣ် အဃိသတးန့ၣ်န့ၣ် လၢကချ့ၣ် KIA KIO စ့ၢ်ကီးန့ၣ် ဒ်သိးအဝဲန့ၣ်ကသူၣ်ထီၣ်ဝဲဒၣ် အသးက့တမၤက့ ပကတဲလဲၣ်န့ၣ် အမီၢ်သီမီၢ်လါအရူ ဒီးအဆဲးသွဲၣ်ယ့ဒီးကမၤသကိးဝဲဒၣ်အမဲရကၤကန့ၢ်အဂီၢ်န့ၣ် လိၣ်ဘၣ်ဒၣ်မတၤလဲၣ်န့ၣ် လိၣ်ဘၣ်ဒၣ် ပကတဲလၢပ့ၣ်လဲၣ်ထွဲပီၣ် လိၣ်ဘၣ်ဒၣ်ဒ်သိးပကတဲလၢ ရၢၢ်ခၢၣ်အပီၣ်လဲၣ်လီၤန့ၣ် အဝဲတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. CNR ပာ်ဖျါဝဲဒၣ် လၢအဝဲန့ၣ်န့ၣ် လိၣ်ဘၣ်ဒၣ်ဒ်န့ၣ်အဃိသတးဒီး တဲဝဲဒၣ်လၢဆ့မ့ၢ်ဂ့ၤ ဒီးမါတလ့တဲလၢအဝဲန့ၣ်န့ၣ် sorry အဝဲန့ၣ် စကဲတဲလၢ PDF ဟူးဂဲၤမ့ၢ်ဂ့ၤ ဒီးတုၤလၢရၢၢ်ခၢၣ်ဒၣ်လဲာ်မ့ၢ်ဂ့ၤန့ၣ် တၢ်စုကဝဲၤသ့ၣ်တဖၣ်ဒိၣ်ထီၣ်ထီထီၣ် ဒီးဆူၣ်ထီၣ်ကိၤထီၣ်န့ၣ် လၢမနုၤဃိလဲၣ်န့ၣ် ဆူၣ်ထီၣ်ကိၤထီၣ်န့ၣ် ခီဖျိလၢ KIA သ့ၣ်တဖၣ်န့ၣ် ပကတဲအိၣ်ဒၣ်လၢၢ်ပူၤလ့ပူၤ လၢၢ်ပူၤထးပူၤ စၢၢ်ပူၤထးပူၤ သ့ၣ်တဖၣ်အါအါဂီၢ်ဂီၢ် ဒီးဆါဝဲဒၣ်လၢၢ်ဂီၤလၢၢ်လါသ့ၣ်တဖၣ်န့ၣ် ဆူတရူးကီၢ်မ့ၢ်ဂ့ၤ ဆူအ့ဒံယါမ့ၢ်ဂ့ၤ ဝံၤဒီးတၢ်လၢအက့န့ၣ်သ့ၣ်တဖၣ်န့ၣ် အဝဲမၤစၢၤက့ၤဝဲဒၣ်ဒ်သိး PDF လၢ စကဲမ့ၢ်ဂ့ၤ, မၤစၢၤက့ၤဝဲဒၣ် PDF ဒ်သိးလၢအဝဲန့ၣ်န့ၣ် ပကတဲစကဲမ့ၢ်ဂ့ၤ, ဒီးမၤစၢၤက့ၤဝဲဒၣ် PDF ဒ်သိးလၢ ဆ့ပံၣ်နဲၣ်မ့ၢ်ဂ့ၤ, မၤစၢၤဝဲဒၣ် PDF ဒ်သိးလၢ ရၢၢ်ခၢၣ်န့ၣ်အိၣ်ဝဲဒၣ်လီၤန့ၣ် အဝဲပှၤသိသးဝဲဒၣ်ဒ်န့ၣ် ဒီးအဝဲန့ၣ် CNR န့ၣ် ပာ်ဖျါဒၣ်လၢ တၢ်လၢ ပကတဲလဲၣ် အမဲရကၤဒီးကဆ့ၣ်ခီန့ၣ် လၢတဘျီန့ၣ် အဖိဒီၣ်ကၠံတဂၤန့ၣ် အဝဲန့ၣ် ပကတဲသရၣ်ဒိၣ်ဆံးအါဒီးတဂၤန့ၣ် လဲၤထံၣ်လိာ်စ့ၢ်ကီးအသးဒီးအဝဲန့ၣ်န့ၣ် သမ္မတ Trump တဘျီအခါန့ၣ် ဒီးဖဲလၢလဲၤထံၣ်လိာ်အသးဝံၤအလီၢ်ခံန့ၣ် တဲဒၣ်လၢခီပညီအသးက့တမၤက့ဆၢန့ၣ် နတၢ်အိၣ်ဆဲးဃာ်လီၤမးနီၤ. နီၣ်ဂံၢ်တၢထံၣ်လၢအဝဲကမၤသကိးအကသ့အဂီၢ်န့ၣ် ဘၣ်မနုၤလဲၣ်န့ၣ် ပယီၤန့ၣ် မ့ၢ်ဝဲဒၣ် ပှၤ ခီပညီန့ၣ် ကဆ့ၣ်န့ၣ်မ့ၢ်ဝဲဒၣ်ပှၤခရံာ်ဖိ, ဒီးလၢအမဲရကၤစ့ၢ်ကီးန့ၣ် အဝဲန့ၣ်န့ၣ် ဘၣ်မ့ၢ်ဒၣ် Christian country ခီပညီန့ၣ် ပှၤခရံာ်ဖိထံကီၢ်အဃိသတးန့ၣ် အဝဲတၢ်မၤသကိးန့ၣ် အတၢ်ကလဲၤတခါ, ဒီးခံခါတခါန့ၣ် လၢကသူၣ်ထီၣ်ကသ့အဂီၢ်န့ၣ် ပကတဲလၢကဘၣ်တိဖျိဝဲဒၣ်ကျဲလၢပီၣ်လဲၣ်ဟီဒုး ကဘၣ်ဖျိဝဲဒၣ်လၢ ရၢၢ်ခၢၣ်ကီၢ်လီၤ. ဒီးကတိဖျိဝဲဒၣ်လၢရၢၢ်ခၢၣ်ကီၢ်အဂီၢ်လီၤန့ၣ် အဝဲ တၢ်လၢကဘၣ်စိာ်ဆှၢဝဲဒၣ်အမဲရကၤသမ္မတ Trump တဘျီနာ်က့န့ၣ် အဝဲန့ၣ် ပကတဲလၢစ့ဝံၤစါဝဲဒၣ် ဘၣ်ဃးလၢ ကဆ့ၣ်အမံၤ ရှမ်းသံတူ ခီပညီန့ၣ် တၢ်ဟးထီၣ်ရံး ခီပညီတၢ်ဟးထီၣ်လၢဟီၣ်ခိၣ်လာ်သ့ၣ်တဖၣ်န့ၣ် အိၣ်ဒီးအလုၢ်အပှ့ၤ အိၣ်ဒီး အထူ ပကတဲလဲၣ်န့ၣ် အိၣ်ဒီးအထူအစီ လၢပှၤကတ့ထီၣ်ဝဲဒၣ်ဒ်သိးအဝဲ radar တၢ်ကဘီယူၤလၢ radar ဖီၣ်ဝဲဒၣ်သုတန့ၢ်မ့ၢ်ဂ့ၤ ကဒီသဒၢသိး jet fighter မ့ၢ်ဂ့ၤ တၢ်ဆၢန့ၣ်န့ၣ် လိၣ်ဘၣ်ဒၣ်တၢ်တရၢန့ၣ် လၢလိၣ်ဘၣ်တၢ်တရၢန့ၣ် အဃိသတးန့ၣ်န့ၣ် CNR န့ၣ် က့ၤကွၢ်ထံကွၢ်ဆိကမိၣ်ဝဲဒၣ်ဒီး အဝဲစံးဝဲဒၣ်လၢ KIA န့ၣ် တကလိာ်ကလာ်ဘၣ် လၢမုၢ်ကျိၤဝဲၤကွာ်မ့ၢ်ဂ့ၤ လၢစံယ့ operation မ့ၢ်ဂ့ၤန့ၣ် အဝဲန့ၣ်န့ၣ် အတၢ်မၤအိၣ်ဝဲဒၣ်လီၤ. ဘၣ်မနုၤလဲၣ်န့ၣ် ခဲအံၤန့ၣ် လၢမူကိၣ်မူမ့ၢ်န့ၣ် တုၤလၢ TNLA သ့ၣ်တဖၣ်ဟးထီၣ်ကွံာ်အလီၢ်ခံန့ၣ် ပထံၣ်ဘၣ်လၢ PDF ခီန့ၣ် တၢ်အူစံအူစီၣ် တၢ်တီခိၣ်ရိၣ်မဲအီၤလၢ KIA KIO သ့ၣ်တဖၣ်နာ်က့န့ၣ် အဝဲ နုာ်လီၤ ဒီးနုာ်လီၤဒုးဖျးဝဲဒၣ် ပယီၤလၢကျဲတ့ၢ်ကပူၤတီၤဒၣ်တၢ်သံဝဲဒၣ် အါအါဂီၢ်ဂီၢ်လီၤန့ၣ် အဝဲမ့ၢ်ဝဲဒၣ်တၢ်တခါလၢ ပအဲၣ်ဒိးပာ်ဖျါန့ၣ်လီၤ. တခါ ဒီးဆူညါတခါန့ၣ် ယအဲၣ်ဒိးတဲန့ၣ် လၢယံာ်ဒၣ်ဆံးတခီပၤ ယံာ်ဒၣ်ဆံးန့ၣ် တၢ်လၢနနီၢ်ယံာ်ဒၣ်ဆံးန့ၣ် နမ့ၢ်ကွၢ်န့ၣ် မ့ၢ်ဒၣ်သုးက့ဃု သုးက့ခံဟီၣ်ကဝီၤလီၤ. ဒီးသုးက့ခံဟီၣ်ကဝီၤန့ၣ်န့ၣ် ပယီၤအသုးလၢဟးထၢဝဲဒၣ်ဒ်သိးပကတဲလၢ တၢ်ခိတၢ်သွဲထၢဝဲဒၣ်ပှၤထူစံာ်ဖိ အကျိာ်ခိပနၢ်ခိတဂၤန့ၣ် အဝဲ PDF ယံာ်ဒၣ်ဆံ PDF လၢတၢ်မနုၤ 305 အဝဲတၢ်ယံာ်န့ၣ် ယတနီၣ်ဘၣ်လၢၤဘၣ်. အဝဲန့ၣ်န့ၣ် အဝဲနုာ်လီၤဖီၣ်ဝဲဒၣ်ဒီး တုၤလၢအဖီၣ်ဝဲဒၣ်န့ၣ် တုၤလၢအဖီၣ်ဝဲဒၣ်န့ၣ်န့ၣ် ဖီၣ်န့ၢ်ဝဲဒၣ်ဒီး ပကတဲကါ 12 ဘံကါတခိၣ် ဒီးဖီၣ်န့ၢ်စ့ၢ်ကီးဒီး MA1 ပကတဲလၢ MA1 ဒ်သိး K3 န့ၣ်တခိၣ် ဒီးအဆၣ် ဒီးပစုမ့ၣ်ပိၢ် ဒီးဖိကတိၤတၢ် ဒီးပကတဲစဲး သ့ၣ်တဖၣ်န့ၣ်ခဲလၢာ်လီၤ. ဒီးဝံၤအလီၢ်ခံန့ၣ် ဖဲလၢပှၤဖီၣ်န့ၢ်အီၤဝံၤဒီး အခီဖျိလၢအကဲအိၣ်ကဲနၤဒ်န့ၣ်အဃိသတးဒီး အဝဲန့ၣ်န့ၣ် သုးကျိၤသုးဆှံ ပယီၤသုးကျိၤသ့ၣ်တဖၣ်န့ၣ် အဲၣ်ဒိးလူၤဝဲဒၣ်လီၤ. ဒီးဖဲလၢအဝဲဒၣ်လူၤဝဲဒၣ်ဆၢကတီၢ်န့ၣ် ယံာ်ဒၣ်ဆံ PDF သ့ၣ်တဖၣ်န့ၣ် ခိးလၢအခိၣ်ကၠါမူနါမူ ဝံၤဒီးန့ၣ် တၢ်ခါတပျုာ်တၢ်ခါတပလီၢ်အီၤ ဒီးအဝဲအပှၤန့ၣ် သံဝဲဒၣ် ခီပညီန့ၣ် သံဝဲဒၣ်ပှၤ ဃုဂၤ ဒီးတၢ်မၤနၢၤဃ့ၢ်စ့ၢ်ကီးဒီး အကျိတနီၤန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဒီးဆူညါတခါန့ၣ် ယအဲၣ်ဒိးတဲလၢသုးက့သၢဟီၣ်ကဝီၤ တၢ်ကစီၣ်န့ၣ် ယထံၣ်ဘၣ်လၢအဝဲ The Irrawaddy အဝဲန့ၣ် Salween Press အပူၤလီၤ. သုးက့သၢဟီၣ်ကဝီၤန့ၣ် ပယီၤန့ၣ် ခးနါစိၤတၢ် ဒီးဖဲလါ December ထီၣ် 2 သီ 3 သီအနံၤန့ၣ် ပယီၤန့ၣ်ခးဝဲဒၣ်တၢ်လၢကဘီယူၤ ဒီးပယီၤန့ၣ်လၢ 35 နာ်က့န့ၣ် ခးဝဲဒၣ် 120 တဘျုးဖျၢၣ်ညါ နလါကျါန့ၣ် ခးဝဲဒၣ်လၢ ကျိခးကဘီယူၤအဃိသတးဒီး လဲၤခးဝဲဒၣ်တီတီတၢ်ဆါဟံၣ် ပကတဲလဲၤခးဝဲဒၣ်လၢကဘီယူၤဒီး ခးဝဲဒၣ်တီတီတၢ်ဆါဟံၣ် ဖဲခးဝဲဒၣ်တၢ်ဆါဟံၣ်အဆၢကတီၢ်န့ၣ် ပထံၣ်ဘၣ်လၢပယီၤအသုး ပယီၤအသုးန့ၣ် ခးလီၤဝဲဒၣ်တၢ်ဒီးအဝဲန့ၣ်န့ၣ် ကသံၣ်သရၣ် doctor သံဝဲဒၣ်တဂၤ ဒီး အဝဲန့ၣ်န့ၣ် doctor သံဝဲတဂၤ ဒီးလၢကသံၣ်သရၣ်လၢအဂၤန့ၣ် ပာ်ဃုာ်စ့ၢ်ကီးခံဂၤန့ၣ်လီၤန့ၣ် အဝဲ Salween Press ကွဲးပာ်ဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲတခါ ဒီးဆူညါတခါန့ၣ် ယအဲၣ်ဒိးတဲလၢ ပီမြို့နယ် လၢပီမြို့နယ်တခီပၤန့ၣ် လၢမကွေးတခီပၤန့ၣ် အဝဲပယီၤအသုးသ့ၣ်တဖၣ်န့ၣ် ထိဝဲဒၣ်သုးကျိၤဒိၣ်ဒိၣ်မုၢ်မုၢ် ဆူၣ်ဆူၣ်ကိၢ်ကိၢ်အဆၢကတီၢ်န့ၣ် အဝဲဒွဲၣ်ဝဲဒၣ်ပှၤသဝီန့ၣ်ဃုသဝီ ဒီး ပကတဲလဲၤဖီၣ်န့ၢ်ဝဲဒၣ်ပှၤပိာ်မုၣ်ဖိသၣ်ဒီးပိာ်မုၣ်မုၣ်ပှၢ်တနီၤ ခဲလၢာ်န့ၣ် ပှၤ 16 ဂၤ ဒီးအဝဲန့ၣ်မၤတရီတပါဝဲ မၤန့ၢ်ဆူၣ်ဝဲ ပကတဲလၢ rape မ့ၢ်နီၤ အဝဲန့ၣ်န့ၣ် မၤတရီတပါဝဲဒၣ်ဝံၤဒီး အဝဲန့ၣ် ခးသံကွံာ်ဝဲဒၣ်ခဲလၢာ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဒၣ်န့ၣ်လီၤ. အဝဲအဃိသတးန့ၣ်ဒီး ပယီၤသုးန့ၣ် သ့ၣ်ညါလီၤ အဝဲသ့ၣ်တဖၣ်န့ၣ် ဟူးဂဲၤဝဲဒၣ် ဒ်လဲၣ်ဒ်လဲၣ် လဲၤဝဲဒၣ်ဒ်လဲၣ်ဒ်လဲၣ် အတၢ်ဖံးတၢ်မၤအိၣ်ဒီးမၤဝဲဒၣ် ဒီး ပှၤလၢ အမၤသကိးတၢ်ဒီးအီၤသ့ၣ်တဖၣ်ဒီးအိၣ်စ့ၢ်ကီးဒၣ်န့ၣ်လီၤ. အမ့ၢ်ပှၤဂ့ၤအိၣ်ဒၣ်တကိး ပှၤအၢအိၣ်ဒၣ်တကိး တၢ်ဒုးတၢ်ယၤန့ၣ် ပှၤဒုးတမုာ်နီတဂၤဘၣ်. နာ်က့ဟီန့ၣ်န့ၣ် လိၣ်ဘၣ်ဒၣ်လၢ တၢ်မုာ်တၢ်ခုၣ်အဃိသတးဒီး ပှၤဒုးတၢ်လီၤ. ကီၢ်ပယီၤထံဖိကီၢ်ဖိန့ၣ်အိၣ်ဝဲဒၣ် ဖးရၣ်ညါ နာ်က့န့ၣ် ခီဖျိလၢပတဃူဘၣ် ဒီးပှၤတီခိၣ်ရိၣ်မဲတဃူဘၣ်ဒီးတသ့ၣ်ညါဘၣ်. နာ်က့န့ၣ် ပကွၢ်က့ၤလၢ MNDAA အတၢ်ကတိၤမၤအီၤန့ၣ် စံးဝဲဒၣ်လၢ PDF သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ဖွဲ့စည်းထီၣ်ဝဲဒၣ်တန့ၢ်ဒံးဘၣ်. ပကတဲလၢ ဖွဲ့စည်းထီၣ်ဝဲဒၣ် ပခီပညီန့ၣ် တၢ်ပီဆူတန့ၢ်ဘၣ်. နာ်က့န့ၣ် မ့မ့ၢ်လၢလီၢ်ကဝီၤတခါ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 န့ၣ် ဒိးသန့ၤအသးလၢ အချိန်အခါ အမျိုးသားနိုင်ငံရေး မ့ၢ်နီၤ မ့ၢ်တဲလၢဖုမၤရှးတဲအီၤန့ၣ် အမျိုးသားနိုင်ငံရေး ဒိးသန့ၤအသးလၢကလုာ်ဂ့ၢ်ဝီအဃိသတးဒီး အဝဲန့ၣ် အချိန်အခါအိၣ်လီၤမ့ၢ်နီၤ. နာ်က့မ့မ့ၢ်လၢ ပကတဲလၢ PDF သ့ၣ်တဖၣ်ဒီးအိၣ်ဒီဒူၣ်ဒီဂီၢ် အိၣ်ဒၣ်လၢအမးထဲန့ၣ်ထဲန့ၣ်လီၤ. နာ်က့လၢ PDF ဒီး PDF လီၤ. နာ်က့လၢကစိဖိးပာ်ဖှိၣ်သးခဲလၢာ်ခဲဆ့ဒီး တန့ၢ်ဘၣ်န့ၣ် အဝဲန့ၣ် TNLA MNDAA တဲစ့ၢ်ကီးဝဲဒၣ်န့ၣ်လီၤ. ဒီးလၢခဲအံၤဒီး မ့ၢ်ကွၢ်လၢထးကပၤန့ၣ် ပကွၢ်ကဒါက့ၤလၢ ကရံၣ်နံၣ်ကီၢ်တပၤန့ၣ် တၢ်ဒုးန့ၣ်ဆူၣ်ကိးမုၢ်နံၤဒဲးလီၤ. ဘၣ်ဆၣ်သနာ်က့န့ၣ် တၢ်လၢ ဟဲထီၣ်အသီတခါန့ၣ် အိၣ်ဝဲဒၣ်လၢ SSPP SSA သ့ၣ်တဖၣ်န့ၣ် ခးလိာ်က့ၤအသးဒီးမီၤစိရိၤလီၤ. နာ်က့ခးဝဲဒၣ်ကတိၤဆံးယံာ်လဲၣ် ကလဲၤဆံးယံာ်လဲၣ် အဝဲန့ၣ်ဃီဒီးမ့ၢ်တၢ်တခါလၢအဝဲ သး ပကဘၣ်ဆိကမိၣ်လီၤ. ဒီးပကွၢ်က့ၤလၢပှၤဖီၣ်တၢ်စုကဝဲၤဆူၣ် ကတၢၢ်ဒ်သိးလၢ RCSS ဟီန့ၣ် အဝဲတမၤဟူအသးနီတမံၤဘၣ်, တဒုးတၢ်နီတမံၤဘၣ်. နာ်က့ဟီဒီးဆိကမိၣ်သးလၢအပ့ၤအယိာ်ဟီဒီး ကဘၣ်အိၣ်ဒီးစံးတၢ်န့ၣ်လီၤ. မ့ၢ်တအိၣ်ဘၣ်ဖုးဒီးစံးတၢ်ဟီဒီး အဝဲန့ၣ်န့ၣ် အကဘၣ်ဒုးတၢ်လီၤ. ဖဲလၢ 1026 စစ်ဆင်ရေးဆၢကတီၢ်န့ၣ် ထးကီၢ်ပၤန့ၣ် ပကတဲလၢရှမ်းပြည်ထးကီၢ်ပၤန့ၣ် ခဲလၢာ်ခဲဆ့န့ၣ် RCSS မ့ၢ်ဟူးထီၣ်ဘၣ်ဖုးန့ၣ် ပကတဲလၢအလီၢ်ခံလီၢ်ကျဲကလဲၤဖးဒိၣ်မ့ၢ်နီၤ. နတဟူးထီၣ်ဘၣ်အဃိသတးဒီး အဝဲဒုး နဆံးယံာ်မးတၢ်ကမၤတံာ်မၤဖှိၣ်အီၤဒုးတသ့ၣ်ညါမ့ၢ်နီၤ. အဃိသတးဒီး တနံၤညါအံၤ တဟါညါအံၤ တဂီၤညါအံၤဒီး ကတဲအီၤယပှ့ၤ မ်သုအိၣ်ဆူၣ်အိၣ်ချ့ ဘျုးမုၢ်သးဖုၣ်ကိးနီၢ်ဂၤဒဲးတက့ၢ်. တၢ်ဘျုး.